Hello အိၣ်ဆူၣ်အိၣ်ချ့နီၤ ကိးဂၤဒဲး မိၢ်ပၢ်သရၣ်သမါ ဒီပုၢ်ဝဲၢ်ထံၣ်လိာ်သးအသီတဘျီတနံၤညါအံၤ လၢလါမ့ၤ 8 သီ 2025 ဟါလီၤခီ ယအိၣ်တၢ်ကစီၣ်တၢတဘိန့ၣ်လီၤ. ခဲအံၤန့ၣ် တမူတကိးသ့ၣ် ယကတဲဝဲဒၣ်တၢ်ဂ့ၢ်တၢ်ပိာ်ထွဲတၢ်ဒုးတၢ်ယၤလၢ Pakistan ဒီး India န့ၣ်လီၤ. အဝဲ နကထံၣ်ဝဲဒၣ်ဖဲအံၤမ့ၢ်နီၤ ယမၤန့ၢ်တၢ်ကစီၣ် original လၢတနီၤဒီး ယကပာ်လီၤဖဲ YouTube တၢ်ဂီၤမူ အဝဲ description box အပူၤန့ၣ် မ့ၢ်ဒၣ်လဲၤကွၢ်လဲၤကွၢ်တသ့နီၤ. ဖဲနထံၣ်ဝဲဒၣ်နီၤ အဝဲဒၣ် တၢ်ကစီၣ်တခါအံၤနီၤ CNN တဲဝဲဒၣ်လၢ Pakistan ဒီး India အတၢ်ဒုးန့ၣ်နီၤ တဘျီညါ အဝဲသ့ၣ်သူဝဲဒၣ်ကဘီယူၤအါကတၢၢ်လီၤ. ဒီးပှၤဒုးလိာ်သး ပှၤသူကဘီယူၤဒီဒူၣ်ဒီထၢက့ နီတဝီဝီ နီတဘျီဘျီဘၣ်မ့ၢ်နီၤ. ပနၢ်ဟူဝဲတၢ်ဒုးလၢအဝဲဒၣ်အံၣ်စရ့လးမ့ၢ်ဂ့ၤ တၢ်ဒုးလၢ Ukraine Russia မ့ၢ်ဂ့ၤနီၤ အမၤဝဲတဘျီဘ့ၣ် 10 20 လ့ၣ်န့ၣ် 125 ဘ့ၣ် မ့ၢ်တၢ်ဂ့ၤဘၣ်နီၤ. အဝဲအံၤ ခံကပၤလၢာ်န့ၣ် သူဝဲဒၣ်ကဘီယူၤန့ၣ် 125 ဘ့ၣ်လၢခးလိာ်သး ခးလိာ်သးလၢကလံၤကျါ ခးကၠိလိာ်သးလၢကဘီယူၤလီၤ. အဝဲအံၤတၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ ပကတဲလိာ်သး အဝဲနီၤ သုထံၣ်ဝဲဒၣ်ဖဲတၢ်ကစီၣ်ဖဲအံၤနီၤ ဘၣ်ဃးဝဲဒၣ်ပကတဲလိာ်သးအဂ့ၢ်ကအု ဒီးကဘီယူၤန့ၣ်ဒုးတဘျုးကလုာ်ညါ သူဝဲဒၣ်ဒီး missile မနုၤလဲၣ် ပကတဲဝဲဒၣ်လၢအဂ့ၢ်အကျိၤကအု အဝဲအံၤလၢတၢ်တဝီညါအံၤ ခံသီတသီလၢအဝဲသ့ၣ် တၢတသီနီၤ တၢတသီန့ၣ် အဝဲ India ခးဃီၤဝဲဒၣ် Pakistan ခးကၠိဃီၤဝဲဒၣ် ကဘီယူၤမ့ၢ်ဂ့ၤ ဒီးလၢ missile မ့ၢ်ဂ့ၤ ဒ်သိးပတဲန့ၣ်မ့ၢ်နီၤ ပှၤသံပှၤဘၣ်ဒိဒီးတနံၤညါအါထီၣ်ကဒီးဝဲဒၣ် ကၠိကီၢ်ဟးဂီၤ ကၠိဘါယွၤသ့ၣ်ဟးဂီၤဝဲဒၣ်လၢ Pakistan လၢဝ့ၢ်လီၤဟီ သ့ၣ်တဖၣ်န့ၣ်မ့ၢ်နီၤ. ဒီးအဝဲဖဲဖဲအံၤန့ၣ် ယကတဲတစဲးဖိ အဝဲလၢ Pakistan တခီပၤန့ၣ် အဝဲသူဝဲဒၣ် တၢ်စုတၢ်ကဝဲၤလၢအကစၢ်တၢ်တနီၤ ဒီးအသူဝဲဒၣ် တရူးတၢ်ဖိတၢ်လံၤ ခဲခဲန့ၣ် တရူးတၢ်ဖိတၢ်လံၤ အမဲာ်သၣ်ဟဲအိၣ်ဖျါထီၣ်လံ. တရူးအစုကဝဲၤ တမ့ၢ်တၢ်ဖိတၢ်လံၤဘၣ် တရူးအစုကဝဲၤလၢအမ့ၢ်ဒၣ် defense ယီၤ ကဘီယူၤယီၤ missile ယီၤနီၤ. ဖဲဖဲအံၤနကထံၣ်ဝဲဒၣ်တၢ်ဂ့ၢ်အံၤ တၢ်ဂ့ၢ်ဝဲလဲၣ် တၢ်ဂီၤတခါအံၤမ့ၢ်နီၤ လၢအဝဲအံၤ ယကဒုးန့ၢ်ကဲ ယကမၤလဲၢ်တစဲးဖိ defense လၢတရူးဆါန့ၢ်ဝဲဒၣ် Pakistan န့ၣ် ကိးဝဲဒၣ်လၢ HQ-9 air defense နီၤ ခးဒၣ်န့ၣ် န့ၢ်တုၤလၢ အကဲ long range မ့ၢ်နီၤ အကဲ long range ဒီး မ့မ့ၢ်လၢ missile လၢတရူးဆါန့ၢ်ဝဲဒၣ် Pakistan န့ၣ် ကိးဝဲဒၣ် PL-15E missile နီၤ အချ့န့ၣ် 5 မး ချ့န့ၢ်ဝဲဒၣ်ကလုၢ်အံၤန့ၣ် 5 စး ဒီးခးတၢ်န့ၢ်တုၤလၢ 145 ကံလိမံၤ ကဘီယူၤန့ၣ် ကိးဝဲဒၣ် J-10C နီၤ. ဒ်သိးပတဲန့ၣ် India ဒီးသူကစၢ်တၢ်စုတၢ်ဝဲၤအိၣ် ဘၣ်ဆၣ် sorry India ဝဲလၢ Pakistan သနာ်က့န့ၣ် အဝဲသူဝဲဒၣ်ဒီး တရူးတၢ်စုတၢ်ဝဲၤပၣ်ဃုာ်ဝဲဒၣ်အါတဘျီညါမ့ၢ်နီၤ. ဒီးအတဲဝဲဒၣ်လၢခးလီၤတဲာ်ဝဲဒၣ်ကဘီယူၤယဲၢ်ဘ့ၣ်လၢအကဲဝဲဒၣ် India တၢ်မ့ၢ်နီၤ. India ကဘီယူၤယဲၢ်ဘ့ၣ်န့ၣ် ပၣ်ဝဲဒၣ်ဒီး France တၢ်သၢဘ့ၣ်ဒီး India ကစၢ်ကဘီယူၤန့ၣ် ခံဘ့ၣ်ဒ်သိးပတဲန့ၣ်မ့ၢ်နီၤ လၢဘျီအဝဲအံၤန့ၣ်လီၤ. ဒီးဖဲဖဲအံၤန့ၣ် ပကတဲန့ၣ်လီၤသးခဲကအုနီၤ ဒီးနကွၢ်ဝဲဒၣ်တၢ်စုတၢ်ကဝဲၤသၢခါလၢအံၤန့ၣ် မ့ၢ်ဝဲဒၣ်တရူးအတၢ်န့ၣ်လီၤ. ဒီးတၢ်မနုၤမၤသးလဲၣ်ခဲကဲန့ၣ် ခီဖျိသးလၢ Pakistan တဲဝဲကဲန့ၣ်န့ၣ်နီၤ သးခးလီၤတဲာ်ဝဲဒၣ်ကဘီယူၤယဲၢ်ဘ့ၣ်အဃိသတးဒီး သူမနုၤလဲၣ် သူဝဲဒၣ်တရူးအ missile သူဝဲဒၣ်တရူးကဘီယူၤ သူဝဲဒၣ်အဒီသဒၢသးန့ၣ် သူဝဲဒၣ်တရူး air defense အဃိသတးန့ၣ်ဒီး ခဲကဲန့ၣ် တရူးတၢ်စုတၢ်ကဝဲၤအမဲာ်သၣ်အိၣ်ထီၣ် မ့ၢ်ဝဲဒၣ်တၢ်တခါလၢအဝဲသ့ၣ် test ကွၢ်ဝဲဒၣ်ခးကွၢ်ဝဲဒၣ် လၢတၢ်ဒုးပျီအပူၤန့ၣ်လီၤ. ဒ်သိးပတဲန့ၣ် ပှ့ၤဝံၤလံ တခးဘၣ်တယၤတဘၣ်ဘၣ် ခးဘၣ်မၤသ့ၣ်ညါဂ့ၤထဲလဲၣ်တဂ့ၤထဲလဲၣ် ဘၣ်သဂၢၢ်ဝဲဒၣ်ဒီး မနုၤစုကဝဲၤလဲၣ်န့ၣ် မတၤတဂၤတၢ်ဂံၢ်ဆူၣ်လဲၣ်အဃိသတးန့ၣ် ထံၣ်ဘၣ်ဝဲဒၣ် ဒီးခဲကဲန့ၣ် တရူးအ company လၢတ့ဆါဝဲဒၣ်စုကဝဲၤန့ၣ် တဲဝဲဒၣ် အ market ထီၣ်ဝဲဒၣ်ရူးန့ၣ်လီၤ. ပှၤထံၣ်ဘၣ်မ့ၢ်နီၤ ပှၤထံၣ်ဘၣ်အဃိန့ၣ် ပှၤအါဂၤလဲၤ စိတ်ဝင်စား လၢကလဲၤပှ့ၤဝဲဒၣ် တရူးအ defense ယီၤ အ missile ယီၤ အ J-10 J တၢ်လၢ J-10C န့ၣ် ကဘီယူၤလၢအညါန့ၣ်လီၤ. အခဲကဲ အပီၣ်ထီၣ်သီန့ၣ် ကဘီယူၤ J-40 မ့ၢ်နီၤ 45 ဟီ 40 45 ညါ အပီၣ်ထီၣ်သီခဲကဲဒူၣ်န့ၣ် အ J-10 န့ၣ် J ပတဲတ့ၢ်မးလၢအလီၢ်လံၤတကလုာ်ဒံးလီၤ လၢအဝဲခးတၢ်ခဲကဲမ့ၢ်နီၤ. ဒီးဖဲဖဲအံၤန့ၣ် ယကတဲတစဲးဖိ သမူသကိးသ့ၣ် ပမ့ၢ်က့ၤကွၢ်ဒၣ်ဝဲဒၣ်တၢ်ဒုးခဲကဲမၤသးန့ၣ် အါထီၣ်ဒီးတတီၤလံနီၤ. အ့ရှၢကလံၤထံး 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 တၢ်ဒုးအိၣ်ဝဲဒၣ်လၢ Europe မုၢ်ထီၣ် Russia Ukraine တၢ်ဒုးအိၣ်ဝဲဒၣ်လၢ Middle East အံၣ်စရ့လးတၢ်ဒုး ဒီးအဝဲဒၣ် Houthi တရၢန့ၣ်န့ၣ် ဒီး Hamas တရၢန့ၣ်န့ၣ် ခဲတၢ်ဒုးအိၣ်ထီၣ်ဝဲဒၣ်လၢ Asia တမ့ၢ်မုၢ်ထီၣ်ဘၣ်နီၤ. Asia ကလံၤထံးန့ၣ် စးထီၣ်ဝဲဒၣ်လံန့ၣ်လီၤ. ဒီးနက့ၤကွၢ်လီၢ်ခိၣ် တမ့ၢ်လၢအကၠီၤစူၤယံၤလိာ်သးဘၣ် တၢ်ဒုးန့ၣ် အါတက့ၢ်အဘူးလိာ်သးလီၤ. ဒီးတဂၤဂၤလၢအပြဿနာဒၣ်ဝဲလီၤ. ဒီးပမ့ၢ်က့ၤကွၢ်က့ၤခဲန့ၣ် တမူတကိးသ့ၣ် အဝဲဒၣ် တၢ်ဒုးအက့ၤစးထီၣ်သး တၢ်လီၢ်သ့ၣ်တဖၣ်န့ၣ် တၢ်ဒုးဒုးလိာ်သးမနုၤလဲၣ် ဒုးသးလၢဟီၣ်ခိၣ်ကပံာ်လီၤ. ဒ်သိးပတဲန့ၣ် တၢ်လၢတၢ်အ့ၣ်လိာ်ဆိးက့ဒီး တၢ်ဒုးလိာ်သးန့ၣ် အဝဲစးထီၣ်သးလၢဟီၣ်ခိၣ်ကပံာ်လီၤ. အပိၢ်စၢ်ဒ်သိးလၢ ပကတဲဝဲဒၣ်က့ၤကွၢ်ဒၣ်ဝဲဒၣ် Ukraine စဲးဖိမ့ၢ်နီၤ. Ukraine န့ၣ် လၢ Russia မဲာ်ချံတၢ်ကွၢ်ဖီလာ်န့ၣ် Ukraine န့ၣ် အကီၢ်အိၣ်နီတဘျီဘၣ်. ဘၣ်မနုၤဃိလဲၣ် တၢ်လၢညါတဘျီခါ Soviet ကၠိဒီးဒါလိာ်သးတဘ့ၣ်ဃီဒီး တုၤလၢခဲကဲန့ၣ် Ukraine တ့ထီၣ်အကီၢ် Ukraine အိၣ်ဒီးတၢ်သဘျ့နီၤ, အိၣ်ဒီးပှၤကလုာ် အိၣ်ဒီးကျိာ် အိၣ်ဒီးနီၣ်တယၢ်နာ်က့ မ့မ့ၢ်လၢ Russia တဂၤန့ၣ် အတၢ်ကွၢ်မဲာ်ချံဖီလာ်န့ၣ် Ukraine အကီၢ်အိၣ်နီတဘျီဘၣ်. Ukraine န့ၣ် ဘၣ်ဃးဒီး Russia လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲလဲၤဟံးက့ၤအကီၢ် တဲဝဲဒၣ် အဝဲလဲၤဒုး Ukraine နာ်က့ တဲလဲၤဒုးက့ၤသးကီၢ် သးလဲၤဒီသဒၢဒၣ်သးထံကီၢ် သးပှၤကလုာ် သးထံဖိကီၢ်ဖိဖဲန့ၣ်လီၤ တဲဝဲဒ်န့ၣ်မ့ၢ်နီၤ. ဒီးဒုးလၢဝဲသးန့ၣ် ခီဖျိသးလၢက့ၤကွၢ်ဒၣ်လၢတၢ်စံၣ်စိၤ မ့ၢ်နီၤ အဝဲန့ၣ် ဒီးဒ်န့ၣ်အသိးလီၤ နက့ၤကွၢ်ကဒီးလၢ Hamas ဒီးအဝဲ အံၣ်စရ့လးသးန့ၣ်က့န့ၣ် ဟီၣ်ခိၣ်ကပ့ၤလီၤ. အံၣ်စရ့လးတဲ ယဒုၣ်ယဒါအိၣ်ဖဲ ယဘၣ်ဟီစံၣ်ဝံၤ မ့ၢ်ဟီစံၣ်ဘၣ်ဒီး တနံၣ်နံၣ်က့ ခံနံၣ်နံၣ်က့ တကၠိခံက့ ခံကၠိသၢကၠိကဲဘၣ်မ့ၢ်နီၤ. Palestine တဲ ယဟီၣ်ခိၣ်လီၤ ယတၢ်လီၢ်လီၤ ယကဘၣ်တ့ထီၣ်ယထံယကီၢ်လီၤ ယလီၢ်အိၣ်ဖဲလီၤ ယကလဲၤအိၣ်ဖဲလဲၣ် ယတအိၣ်ဖဲအံၤ မနုၤမတၤ ဒီးအ့ၣ်လိာ်သးဒုးလိာ်သးဒီး Hamas တရၢန့ၣ်မ့ၢ်ဧါ. ခဲကဲနာ်က့န့ၣ် လၢအဝဲဒၣ် India ဒီး Pakistan နာ်က့န့ၣ် Kashmir ယတဟဲကၠီခိၣ်အီၤလၢၤဘၣ်နီၤ ယတဲလၢအပူၤကွံာ်တဘျီဘျီလံ. တၢ်လၢ Kashmir န့ၣ် တသ့ၣ်ညါလီၤ. ဒီးလၢအခီၣ်ထံးခါန့ၣ်ဒီး ဒ်သိးပတဲန့ၣ် ပှၤတကလုာ်ဃီ ဒ်သိးပတဲ India ဒီး Pakistan န့ၣ် ပှၤတကလုာ်ဃီလီၤ. သနာ်က့လၢလီၢ်ခံဒီးန့ၢ်တၢ်သဘျ့ဒီး ပှၤလဲၤခွဲးန့ၢ်ကီး Muslim ကဲထီၣ်က့ၤ Pakistan ဝဲလဲၣ် Muslim ကဲထီၣ်ဝဲဒၣ် Pakistan ဘျီဒီး Hindu ဒ်န့ၣ် ကဲထီၣ်က့ၤဝဲဒၣ် India ဒီးလၢ Kashmir ဒ်န့ၣ် ယီအသးဒီး Hindu ယီအသးဒီး အဝဲဒၣ် Muslim ဘၣ်ဆၣ်သနာ်က့ဒီး ကစီၤပၤလၢညါခါန့ၣ်ဒီး ဖဲလၢအဝဲ Pakistan အပှၤဖီၣ်တၢ်စုတၢ်ဝဲၤ ဘၣ်နုာ်လီၤဒုးတၢ်ဒီးပြဲးဝဲတနုာ်လၢၤဘၣ်ဒီး ဃ့ဝဲဒၣ်တၢ်ဟ့ၣ်ကူၣ်လၢ Kashmir နီၤ. ဖဲန့ၣ် Kashmir န့ၣ် ဟီဒ်န့ၣ် ပတဲတဘၣ်ဃးဝဲဒၣ်လၢ India တဘၣ်ဃးလၢ Pakistan နီတပၤဒံးဘၣ်. ဖဲဖဲန့ၣ် ပှၤအိၣ်တဖုလၢအဖီၣ်တၢ်စုတၢ်ဝဲၤဒီးဒုး လၢဝဲနုာ်လီၤဒုးတၢ်လၢ Pakistan မ့ၢ်နုာ်လီၤဝဲနုာ်လီၤ Kashmir န့ၣ်ဒီး အဝဲဒၣ်ကစီၤပၤလၢ Kashmir န့ၣ် လဲၤဃ့ဝဲဒၣ်တၢ်မၤစၢၤလၢ India ဒီးဖဲန့ၣ်မၤတၢ်အၢၣ်လီၤဒီးကီၢ် India ခိၣ်နၢ်ဖဲဖဲန့ၣ်လၢတဲဝဲဒၣ်လၢဒုးစၢၤယတၢ်မ့ၢ်န့ၢ်ယကဟ့ၣ်နၤ မ့ၢ်နီၤ ယကဟ့ၣ်လီၤနၤယကီၢ် ဘၣ်ဆၣ်န့ၣ် ဟ့ၣ်လီၤကီၢ်လၢန့ၣ် အဝဲဒၣ် ဒ်သိးပတဲန့ၣ် Pakistan ဖီၣ်တၢ်စုဝဲၤအိၣ်တဖုယဲ လၢအကဲဝဲဒၣ် Muslim န့ၣ်နီၤ သ့ဝဲလဲၣ် တဲဝဲဒၣ် Pakistan န့ၣ် ကဘၣ်ကဲတၢ် ဘၣ်ဆၣ်န့ၣ်ဒီး ဒ်သိးပတဲန့ၣ်နီၤ လၢအခီၣ်ထံးခါဒ်န့ၣ် India တဲဝဲဒၣ်လၢ အဝဲဒၣ် Kashmir ကစီၤပၤဟ့ၣ်လီၤဝဲဒၣ်လၢ India စုပူၤ ဘၣ်ဆၣ်သနာ်က့ဒီးလၢခံဒုးလီၤဒီးသး ပတဲဒုးလီၤသးဖးဒိၣ်သၢဘျီ ဒ်သိးပတဲမ့ၢ်တုၤလၢလီၢ်ခံန့ၣ် အဝဲသ့ၣ်ကီၢ်ခံဘ့ၣ်လၢန့ၣ် ဆၢတဲာ်လီၤအသးလၢ အဝဲက တ့ထီၣ်ဝဲဒၣ် nuclear ဒီး ပၢဝဲဒၣ် nuclear ဒီး တပျံၤလိာ်အသးနီတဂၤဘၣ် တုၤခဲကဲ ပြဿနာန့ၣ်မ့ၢ် ဒ်သိးပတဲန့ၣ်မ့ၢ်နီၤ ဒီးပိာ်ထွဲထီၣ်အခံလၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ်ဒီး India တဲဝဲ Kashmir န့ၣ် ကစီၤပၤဟ့ၣ်လီၤယၤ ဒီး Pakistan တဲမ့ၢ်ဘၣ်နီၤ ဟ့ၣ်လီၤသ့ဝဲလဲၣ် တဲဝဲဒၣ်လၢအဝဲဒၣ် Kashmir အပူၤန့ၣ်ဒီး ပှၤအိၣ်ဒီးပှၤ Muslim လဲၤမ့ၢ်လၢ Hindu လဲၤပၢအီၤသ့ဝဲလဲၣ် ဒီးလၢတၢ်ဂ့ၢ်ကဲန့ၣ်လၢလီၢ်ခံကတၢၢ်ဒီးန့ၣ် UN န့ၣ် အဝဲဒၣ် UN န့ၣ် draw န့ၢ်အီၤခံက့နီၤ အဝဲဒၣ် Pakistan ပၢတက့ လၢကလံၤစိး ကလံၤထံးတက့န့ၣ် အဝဲဒၣ် India ပၢဘျီဒီးပှၤ draw န့ၢ်အီၤ line of control နီၤ တၢ်မုၢ်စၢၤလၢ UN ပာ်ပနီၣ်ဃာ်ဝဲဒၣ်လၢတဘၣ်ဃူဘၣ်ဃးဝဲဒၣ်ပှၤနီတဂၤ ဒ်သိးပတဲ buffer zone ဖိစၢ်န့ၣ်မ့ၢ်နီၤ ဒီးတဆီတဆီဆီတုၤလၢခဲခဲန့ၣ် က့ၤအ့ၣ်လီၤဒီးအသး က့ၤခးလီၤသးသီတဘျီ တၢ်ဂ့ၢ်လၢကဲထီၣ်သးဖဲ April 22 သီ တၢ်လဲၤခးဝဲဒၣ် တၢ်လဲၤဟးကသုၣ်ကသီအလီၢ်ဖဲတၢ်ခးသံဝဲဒၣ် ပှၤ tourist 26 ဂၤန့ၣ်ဒီးတုၤဝဲဒၣ်လၢခဲခဲန့ၣ် India တဲ ယဘၣ်မၤကၣ်န့ၣ်လီၤ ခီဖျိသးလၢ Pakistan န့ၣ် အပှၤပာ်ဝဲဒၣ်ခံဂၤန့ၣ်လီၤ Pakistan တမ့ၢ်ဘၣ်နီၤ လၢတၢ်ဂ့ၢ်ကဲန့ၣ်ဒီးခးလီၤသးတုၤခဲခဲအံၤဒီး ဒ်လဲၣ်ဂ့ၤဒ်လဲၣ်ဒီးမုၢ်ကီၢ်သ့ ဒီးခဲခဲအံၤန့ၣ် ပကတဲဝဲဒၣ်လၢ တၢ်ဂ့ၢ်လၢ Pakistan သူဝဲဒၣ်အနီၢ်ကစၢ်စုကဝဲၤဒီး သူဝဲဒၣ်ဒီးတရူးအတၢ်စုတၢ်ဝဲၤဒီးခးလီၤတဲာ်ဝဲဒၣ်ကဘီယူၤယဲၢ်ဘ့ၣ်န့ၣ် India တူၢ်လိာ်ဧါ India တတူၢ်လိာ်ဘၣ်. ဒီးမ့ၢ်ကဲနီၤ မဟါကအု ယတတဲတၢ်ကစီၣ် ယတပာ်သူၣ်ပာ်သးဘၣ်ဒီး ယကနၣ်တၢ်ကစီၣ်သ့ၣ်ဒီး ယကွၢ်န့ၣ် ယတထံၣ်စ့ၢ်ကီးဘၣ်အဖီခိၣ်န့ၣ်ဒီး ပှၤတဂၤဟဲသံကွၢ်ယၤလၢတဲဝဲဒၣ်မ့ၢ်ပှၤနီၣ်ကဘီယူၤဖိလီၤတဲာ်သံတဂၤဂၤ ဒီးဝဲပဆိကမိၣ်သးလၢကဘီယူၤဒုးမ့ၢ်လီၤလီၤတဲာ်လံဘျီဒီး ပှၤနီၣ်ကဘီယူၤဖိဒုး အကဘၣ်လီၤတဲာ်သံတၢ်ဟီ ဘၣ်ဒိတၢ်ဟီ မ့ၢ်တသံန့ၣ်ကဘၣ်ဘၣ်ဒိတၢ်ဟီ သနာ်က့ဒီးလၢ India တတူၢ်လိာ်ဘၣ် India တဲဝဲဒၣ်လၢ အဝဲဒၣ် no loss to man or machine နီၤ မ့ၢ်န့ၣ် India တတူၢ်လိာ်ဝဲနီတစဲးဘၣ်. အဝဲဒၣ် Pakistan တဲဝဲဒၣ်ယဲၢ်ဘ့ၣ် India တဲဝဲဒၣ်နီတဘ့ၣ်ဘၣ် ဒီးပှၤတသံပှၤတဆါနီတဂၤဘၣ် စံးတၢ်န့ၣ်ဒီး ကဘီယူၤမ့ၢ်လီၤတဲာ်ဘၣ်ဒီး ပှၤနီၣ်ကဘီယူၤဖိတလီၤတဲာ်သံစ့ၢ်ကီးဘၣ်. မ့မ့ၢ်လၢ Pakistan တဲဝဲဟီဒုဒီး မ့ၢ်လီၤတဲာ်တပှၢ်တၢၢ်ဒီး ကဘီယူၤပှၤနီၣ်ကဘီယူၤဖိဒီးကသံကဘၣ်ဒိတကအိၣ်လီၤတံၢ်လံန့ၣ်ခါမ့ၢ်နီၤ. ဒီးတုၤလၢခဲခဲအံၤတသီခံသီသၢသီအံၤ အဝဲသ့ၣ်ခးလိာ်သးန့ၣ် တၢ်ကစီၣ်န့ၣ်ဒ်န့ၣ် ပကနၣ်လၢ Pakistan တဲတမျိုး ပကနၣ်လၢ India တခီပၤတဲတမျိုး Pakistan တဲဝဲဒ်အံၤဒ်အံၤဒီး ဘၣ်ဆၣ်သနာ်က့ India ဂ့ၢ်လိာ် ဂ့ၢ်လိာ်ဘၣ်ဆၣ်သနာ်က့န့ၣ် Pakistan ဟဲကၠီၤဝဲဒၣ်တအုၣ်ကီၤသးအိၣ်က့နီၤ. အဝဲထၢန့ၢ်ဝဲဒၣ်ကဘီယူၤအက့ လၢအကွဲးလီၤဝဲဒၣ် Rafale အံၤ Rafale အံၤန့ၣ် ကဲဝဲ France ကဘီယူၤမ့ၢ်နီၤ ဒ်ဆ့လီၤတဲာ်အိၣ်ဝဲဒၣ်ဒီး Syria နီၣ်ဂံၢ် ကကနၤနၤလီၤ အတခါလီၤတံၢ်လံ အဃိန့ၣ် တဘ့ၣ်တဖျါရှဲရှဲလံဒီးလၢအဂၤဂၤအီၤဒုဒီး ပကတဲတမးလၢတဲာ်ညံလိာ်သးဘၣ်ဖၢလီၤ anyway Pakistan ဟီဒုဒီး အဝဲအံၤနီၤ နကထံၣ်ဝဲဒၣ်အံၤ အကွဲးလီၤဝဲဒၣ်ဖဲန့ၣ်နီၤ Rafale အံၤအိၣ်ဒီး Syria နီၣ်ဂံၢ်ဖဲန့ၣ်နီၤ အဝဲအံၤ France ကဘီယူၤ ဒ်လဲၣ်ဂ့ၤဒ်လဲၣ်ဂ့ၤဟီဒီး Pakistan န့ၣ် အဲၣ်ဒိးဒုးသ့ၣ်ညါဝဲဒၣ်လီၢ်ခိၣ်ချၢဒီတဖျၢၣ်န့ၣ်လၢအအံၤ ယၤနာ်က့န့ၣ် ယတကဘုးယဲၢ်ဘၣ်နီၤ ယတကဘုးဘၣ် အဃိန့ၣ် ယခး India ကဘီယူၤမးလီၤတဲာ်ဝဲဒၣ်ယဲၢ်ဘ့ၣ် ယသူဝဲဒၣ်တရူးတၢ်စုတၢ်ဝဲၤ တရူးဟီဒုန့ၣ် ခဲခဲန့ၣ် မၤသးဒ်သိးလၢ ပာ်သ့ၣ်ညါသးလိၤလိၤ တသ့ၣ်ညါလၢ အၢဒီး India ဒီး Pakistan ခးလိာ်သးကဲ အဝဲလဲၤ တၢ်ကစီၣ်တဲအါလၢတရူးစုကဝဲၤ တရူးစုကဝဲၤဒ်လဲၣ် အဝဲလဲၤပာ်သဲးလိာ်သးဒ်လဲၣ် အဝဲဒၣ်တရူးပှၤ ပဒိၣ်ပှၤဟ့ၣ်တၢ်ကစီၣ် ပှၤကတိၤလီၤတၢ်ကစီၣ်ဂၤန့ၣ်မ့ၢ်နီၤ ဒီးလံၤဆံးန့ၣ် ဒီးမ့ၢ်ဟဝဲဟီဒုတဲဝဲဒၣ်ဘၣ်က့ၤသမံသမိးလီၤတံၢ်လီၤဆဲးန့ၣ်လီၤ တၢ်နတ့ဆါအီၣ်စုကဝဲၤဒီး ပှၤလဲၤပှ့ၤဒီးကွၢ်လၢပှၤကခးန့ၣ် တမ့ၢ်သိးအမဲရကၤ အမဲရကၤန့ၣ်ဟီဒု အဝဲပှၤပှ့ၤတၢ်စုတၢ်ဝဲၤန့ၣ် အဝဲသးမၤနၤယဲ ခးဖဲအံၤတဂ့ၤ ခးဖဲန့ၣ်တဂ့ၤ ခးတုၤဖဲန့ၣ် မ့ၢ်မနုၤတၢ်မ့ၢ်ယၤဒ်သိးပတဲန့ၣ် ဒီးမ့မ့ၢ်လၢတရူးဟီဒုး free to go လီၤဒီး ကွၢ်နကခးမတၤဂၤနပှ့ၤန့ၣ် ကဲနတၢ်လီၤ နကလဲၤခးအမဲရကၤ နကလဲၤခးမတၤ ကွၢ်အဲၣ်ဒိးခးမ့ၢ်ဧါ နမ့ၢ်အဲၣ်ဒိးသးပှၤတဂၤနခးဝံၤလီၤ. အဖီခိၣ်န့ၣ်ဒီး ခဲခဲဒ်သိးပတဲန့ၣ် တၢ်ကစီၣ်န့ၣ် ပၣ်ဃုာ်ဝဲဒၣ်ဒီးတရူးအါထီၣ်အါထီၣ်အါထီၣ် တရူးန့ၣ် ဘၣ်ယိၣ်ဝဲဒၣ်လၢအဝဲကဘၣ်ဃုာ်ဝဲဒၣ်လၢ တၢ်ဒုးတၢ်ယၤအကျါ တၢ်သဘံၣ်သဘုၣ်အကျါမ့ၢ်နီၤ တမုာ်ဘၣ်. တၢ်တရူး တၢ်လၢတရူးန့ၣ် မ့မ့ၢ်တၢ်ဒုးတၢ်ယၤ အဝဲတအဲၣ်ဒိးမၤဘၣ်ပာ်သးအသးဘၣ်မ့ၢ်နီၤ ဒ်သိးပတဲန့ၣ် အါတက့ၢ်န့ၣ် အဝဲအဲၣ်ဒိးအိၣ်တၢ်ဘၢၣ်စၢၤဘၢၣ်စၢၤ မ့မ့ၢ်လၢအဆါတၢ်စုတၢ်ဝဲၤဟီဒီး အဆါဝဲမ့ၢ်န့ၣ်နီၤ ဆါတၢ်စုဝဲဒီးဆါလီၤ ဆါဟါန့ၣ် အန့ၣ်ခါန့ၣ် different story တၢ်န့ၣ် တ့ဆါအီၣ်စုကဝဲၤမ့ၢ်နီၤ သိၣ်မှံၤသ့ၣ်တဖၣ်န့ၣ် ဆါဝဲဒၣ်အဒ်သိးပတဲအံၤနီၤ ထံၣ်န့ၢ်ဝဲဒၣ်အံၤ missile missile အကုၢ်အကျီၢ်မ့ၢ်နီၤ. ဒီးလၢတၢ်ဂ့ၢ်ကဲအံၤဖီခိၣ်န့ၣ်ဒီး ပတဲဒ်သိးပတဲန့ၣ် India တဲတမျိုး Pakistan တမျိုး ဒ်လဲၣ်ဒ်လဲၣ်ဒီး အဝဲဒၣ်တၢ်ကစီၣ်တဲဝဲဒၣ်လၢပှၤခံဂၤ တမ့ၢ်လၢကပတုာ်ညီညီဘၣ်. ဒီးအဝဲဒၣ်လါမက 8 သီနီၤ 8 သီအနံၤန့ၣ်နီၤ ဒီး တၢ်ကစီၣ်ပာ်ဖျါဝဲဒၣ်လၢ ပကတဲတမံၤလၢခဲခဲအံၤမ့ၢ်နီၤ ကၠိၤဆၢကတီၢ်ခဲအံၤ တၢ်ဒုးလၢအက့ၤစးထီၣ်သးလၢတၢ်လီၢ်တတီၤတီၤမ့ၢ်ဂ့ၤဒီး တၢ်ဒုးလၢအဝံၤဝဲဒၣ် ဖးယံာ်ဝံၤအလီၢ်ခံ တၢ်ဒုးခုၣ်မ့ၢ်ဂ့ၤ တၢ်ဒုးဖးဒိၣ်မ့ၢ် ဝံၤဝဲဒၣ်တၢ်ဒုးမ့ၢ်ဂ့ၤနီၤ ကဘီယူၤလၢအယူၤခးလိာ်သးလၢတၢ်ဖးဖီတံာ်တာ်ဝဲဒၣ်တနၣ်ရံၣ်န့ၣ် အဟဲက့ၤအိၣ်ထီၣ်ဒၣ်ဝဲဒၣ်သီခဲတဘျီမ့ၢ်နီၤ ပမ့ၢ်တဲနီၤဒ်န့ၣ် အဝဲက့ၤ တအိၣ်နီတခီခီဘၣ် ဖးယံာ်လံ အဝဲပီၢ်က့ၤစးထီၣ်သးခဲခဲအံၤလီၤ. ဘၣ်မနုၤဃိလဲၣ်ဒ်သိးပတဲမ့ၢ် ကဘီယူၤ 125 ဘ့ၣ် ယူၤခးလိာ်သးန့ၣ်န့ၣ်ဒီး ယူၤတၢ်န့ၣ် ပိၢ်စၢ်န့ၣ်တမျိုး မူကီးသ့ၣ် ယူၤဝဲဒၣ်ကလဲၣ်န့ၣ် Pakistan န့ၣ် ယူၤလၢအကစၢ်မူကပိာ်လီၤ. India န့ၣ် ယူၤလၢအကစၢ်မူကပိာ်လီၤ. တမ့ၢ်လၢန့ၣ်ဂၤဟဲဝဲဃီၤလၢယကီၢ်ပူၤတအုးလီၤမ့ၣ်ပိၢ်ခးမ့ၢ်ဘၣ်. ပှၤတမ့ၢ်လၢ Pakistan န့ၣ်ကလဲၤလီၤဝဲဒၣ်ဆူ India ကီၢ်ပူၤဒီးတအုးလီၤခးလီၤတမ့ၢ်ဒ်န့ၣ်ဘၣ်. တမ့ၢ်ဒ်သိးလၢအံၣ်စရ့လးလဲၤယူၤကဘီယူၤလၢ Gaza ပူၤဒီး အအုးလီၤမ့ၣ်ပိၢ်ပူၤတမ့ၢ်ဘၣ်. အယူၤဝဲဒၣ်လၢတဂၤကစၢ်မူကပိာ်လီၤန့ၣ်လီၤ. ယူၤကလဲၣ်န့ၣ် dog fight မ့ၢ်နီၤ ခးကၠိလိာ်သး ယူၤလၢကစၢ်မူကပိာ်လီၤန့ၣ် ပျၢ်လီၤဝဲဒၣ် missile န့ၣ် လဲၤလီၤန့ၣ် လၢတဂၤန့ၣ် ယူၤလၢကစၢ်မူကပိာ်လီၤ ပျၢ်လီၤဝဲဒၣ် missile ခးလီၤယဲန့ၣ်မ့ၢ်နီၤ. ဒီးတၢ်သံတၢ်ဘၣ်ဒိအိၣ်ဒီဒူၣ်အထၢဒ်သိးပတဲန့ၣ်နီၤ အဝဲဒၣ် Pakistan ပှၤန့ၣ် ဘၣ်နးတစဲးဖိ ဘၣ်နးတစဲးဖိ ဘၣ်မနုၤဃိလဲၣ် တၢ်အဝဲ တဲဝဲဒၣ်လၢ ကၠိအူသ့ၣ် ကၠိဘါယွၤသ့ၣ် ဘၣ်ဒိဘၣ်ထံးအူထီၣ်ကဲထီၣ်ဟးဂီၤဖးရၤညါ India တခီပၤန့ၣ် ဘၣ်က့မ့ၢ်နီၤ တၢ်ဘၣ်မနုၤဃိလဲၣ် နၤခးယၤခးလီၤခဲက့န့ၣ် ခးဝဲဒၣ်ခးလိာ်သးလၢကဘီယူၤန့ၣ် တံာ်တာ်ဝဲဒၣ်တနၣ်ရံၣ်ဒ်သိးပဒုးနဲၣ်အသးမကၢမ့ၢ်နီၤ တနၣ်ရံၣ်ဃၣ်ဃၣ်ဝံၤမးဒီးဘှ့ၣ်ဝဲဒၣ်န့ၣ်လီၤ. ဘှ့ၣ်ဝဲဒၣ်ဝံၤလီၢ်ခံန့ၣ် မ့ၢ်ကဝံၤဧါ တဝံၤဧါန့ၣ် ပဘၣ်ကနၣ်ဝဲဒၣ်ထံလီၤ. ဒီးအါန့ၣ်န့ၣ် ဆၢကီၢ်စ့ၢ်ကီးဝဲဒၣ် drone နီၤ တဝဲဒၣ် drone တစှၤဘ့ၣ်ဘၣ် အဝဲဒၣ်ခဲက့ဆၢကတီၢ်ခဲအံၤဒီးပှၤဒုးတၢ်ဒီး drone မ့ၢ်နီၤ. ဒီးမ့မ့ၢ်လၢ drone ဟီဒ်န့ၣ် လဲၤကွံာ်လီၤအသးလၢ အဝဲဒၣ် Pakistan ကီၢ်ပူၤန့ၣ်နီၤ လဲၤဃီၤဝဲဒၣ် India ပျဲလီၤဝဲဒၣ် drone ဆူ Pakistan ကီၢ်ပူၤဒီးဝဲဒၣ် Pakistan န့ၣ် ခးလီၤတဲာ်ဝဲဒၣ် drone န့ၣ် နွံဘ့ၣ် ဒီးဖီၣ်န့ၢ်ဝဲဒၣ်ခံဘ့ၣ် လီၤတဲာ်ဟးဂီၤန့ၣ် နွံဘ့ၣ်နီၤ ဒ်သိးလၢဖီၣ်န့ၢ်သ့ ဖီၣ်န့ၢ်ဝဲဒၣ်ဒီး ခီပညီတမ့ၢ်လၢခးဟးဂီၤဘၣ် သ့ဝဲဒၣ်တၢ်န့ၣ်ခံဘ့ၣ် drone န့ၣ်လဲၣ် drone ကွၢ်စူၣ်တၢ် drone spy တရၢန့ၣ်မ့ၢ်နီၤ drone ကွၢ်စူၣ်တၢ်တရၢန့ၣ်လီၤ. အဃိသတးန့ၣ်ဒီး Pakistan တဲလဲၤတဲက့ၤ အိးထီၣ်ကျၢၢ်လီၤဒီးတဲဝဲဒၣ်လၢ အလီၤတဲဝဲဒၣ် India ကဘီယူၤယဲၢ်ဘ့ၣ်နီၤ ကဘီယူၤယဲၢ်ဘ့ၣ်ဒီးခဲကဲန့ၣ် တဲဝဲဒၣ်ခးဟးဂီၤဝဲဒၣ် drone န့ၣ် နွံဘ့ၣ် သ့ဝဲဒၣ်ခံဘ့ၣ် ဒီးအဂုၤအဂၤမ့ၢ်နီၤ ဒီးသူဝဲဒၣ် defense သ့ၣ်တဖၣ်န့ၣ်ဒီးခးပိၢ်ဖးဝဲဒၣ် အဃိသတးဒီးထံၣ်ဘၣ်ဝဲဒၣ်လၢခဲခဲအံၤန့ၣ် တဲဝဲဒၣ် သူဝဲဒၣ်တရူးအ missile လၢပကိးဝဲဒၣ် PLX ခါအံၤန့ၣ် အိၣ်မဲာ်ဒီးကဘီယူၤ ဒီးအတွဲဝဲဒၣ်တရူးအကဘီယူၤဒီးတရူးအ missile န့ၣ်နီၤ ဒီးအိၣ်လၢတၢ်ဂ့ၢ်ကီခးဝဲဒၣ် ဒီးကဘီယူၤယဲၢ်ဘ့ၣ်လၢအခးဝဲဒၣ်မဟါဒ်သိးပတဲန့ၣ်မ့ၢ်နီၤ သၢဘ့ၣ်န့ၣ် ကဲဝဲဒၣ် Rafale အံၤ လၢကဲဝဲဒၣ် Prasita ဒီးအဝဲတဘ့ၣ်န့ၣ် ကိးဝဲဒၣ်လၢ Su-30 AKI အကဲဝဲဒၣ် India ဒီးတရူးအစး အဝဲဒၣ် India ပှ့ၤဝဲဒၣ်တရူး sorry တရူးမ့ၢ် sorry Russia အဝဲဒၣ် India ဒီး အဝဲဒၣ် India ဒီး Russia အစးစံးဒၣ်န့ၣ် လၢကဘီယူၤလၢ Soviet အစိၤလံၤလံၤလံစ့ၢ်ကီးမ့ၢ်နီၤ နာ်က့ကိးဝဲဒၣ် Su-30 အဝဲဒၣ် India လဲၤပှ့ၤဝဲဒၣ် Russia တၢ်ဒီးဟဲက့ၤ upgrade ဝဲဒၣ်လၢကဲထီၣ်ဝဲဒၣ်ကစၢ်တၢ်ယဲန့ၣ်မ့ၢ်နီၤ ဒီးပၣ်ဃုာ်စ့ၢ်ကီးဝဲဒၣ်ဒီးကဘီယူၤကိးဝဲဒၣ် MiG-29 တဘ့ၣ်နီၤ MiG-29 နာ်က့န့ၣ် လၢ Soviet စိၤစ့ၢ်ကီးလီၤ ကဘီယူၤလၢ Soviet စိၤစ့ၢ်ကီးလီၤနီၤ အဃိသတးဒီးအဝဲန့ၣ်ကဘီယူၤယဲၢ်ဘ့ၣ်လၢတဲဝဲဒၣ်လၢ ခးလီၤတဲာ်ဝဲဒၣ်န့ၣ်လီၤ ဘၣ်ဆၣ်နာ်က့ India ဒီးဂ့ၢ်လီၤဝဲဒၣ်နီၤ နာ်က့ပတသ့ၣ်ညါလၢၤဘၣ် တၢ်ကစီၣ်တဲဝဲဒၣ်ကန့ၣ် ပတဲဘၣ်လိာ်သးမ့ၢ်နီၤ ဒီးအဝဲန့ၣ်တခါ ဒီးခဲခဲအံၤန့ၣ် ခီဖျိသးလၢနၤခးယၤခးကဲအဖီခိၣ်န့ၣ် ကဲထီၣ်ဒီး ပြဿနာ သီတခါန့ၣ်လီၤ ဒီးပှၤတဲဝဲဒၣ်လၢ တဝံၤညီညီစ့ၢ်ကီးဘၣ် ပှၤတဲဝဲဒၣ်တဝံၤညီညီဘၣ် ဘၣ်မနုၤဃိလဲၣ် တၢ်အဝဲ India ခးဝဲဒၣ် Pakistan, Pakistan ဆိတဲဝဲဒၣ် India ကလဲၣ် တဲဝဲဒၣ်လၢနဆိကမိၣ်လၢ Pakistan န့ၣ် အပျံၤနၤန့ၣ် အတပျံၤနၤဘၣ် ဒီးဒ်သိးပတဲန့ၣ် တဂၤဃီလၢအိၣ်ဒီး nuclear လီၤ. ဒီးတၢ်အိၣ်ဝဲဒၣ်ဒီး nuclear န့ၣ် အတဘၣ်ဃးလၢအအါစှၤဘၣ်နီၤ. တၢ်လၢန nuclear န့ၣ် အါမ့ၢ်ဂ့ၤစှၤမ့ၢ်ဂ့ၤန့ၣ် အဝဲတဘၣ်ဃးဘၣ် တုၤလၢနမ့ၢ်သးခးလံစါန့ၣ် ယတၢ်ဂီၤမူဘၣ်လီၤ ကဲ တုၤလၢနမ့ၢ်သးခးလံစါန့ၣ်နီၤ အဝဲဒၣ် အလိၣ်လၢပှၤခးတၢ်လီၤနီၤ, အလိၣ်လၢပှၤခးတၢ်ဒီးကဒုးအိၣ်ထီၣ်ဝဲဒၣ်တၢ်ဟးဂူာ်ဟးဂီၤလီၤ. ခဲခဲအံၤဒုဒီး ဒ်သိးပတဲန့ၣ်မ့ၢ်ပတီၢ်လၢညါတုၤတတုၤသ့ၣ်ညါ တဘျီတခီၣ်နာ်က့ Pakistan တဲဝဲဒၣ် လီၤဆီလၢၤဘၣ် လိၣ်အိၣ်မူနီတဂၤလၢၤဘၣ် သံခဲလၢာ်ဝံၤလီၤ. အဝဲဝဲကိၢ်လိာ်ထီၣ်ဝဲဒၣ် ကိၢ်လိာ်ဒၣ်လၢတဲဝဲဒၣ်ဒ်န့ၣ်မ့ၢ်နီၤ, နာ်က့ခးတခးဒုဒီးပတသ့ၣ်ညါဘၣ်. အဃိန့ၣ် အဝဲဒၣ် Pakistan ဟီဒုဒီး nuclear ဟီဒုဒီး အိၣ်အါမ့ၢ်ဂ့ၤ အိၣ်စှၤမ့ၢ်ဂ့ၤန့ၣ် အတွးတအိၣ်ဘၣ်. တၢ်ရ့ဒိၣ်လၢမ့ၢ်ခးဝဲကန့ၣ် တၢ်ဘၣ်ဒိဘၣ်ထံး ကဒုးအိၣ်တၢ်ဘၣ်ဒိဘၣ်ထံးဒီးတၢ်ဟးဂူာ်ဟးဂီၤန့ၣ် အါထဲလဲၣ်စှၤထဲလဲၣ်န့ၣ်လီၤ. ဒီးတဲဝဲဒၣ်န့ၣ် ဒီးခဲကနံၣ်န့ၣ် မူတကိးသ့ၣ် ပမ့ၢ်က့ၤကွၢ်ဒၣ်အံၤဒ်သိးပတဲနၤလၢပူၤကွံာ်တဘျီလံ, က့ၤထိၣ်သတြီၤလၢသုးဂံၢ်ဘါဒီးကျိၣ်စ့ဒီး India ဒုးအိၣ်ဝဲဒၣ်လၢတၢ်မဲာ်ညါတခီနးနးလီၤ. India အိၣ်ဝဲဒၣ်ဒီးအသုးခဲလၢာ်ခဲဆ့န့ၣ် ခံကကွဲၢ်ဘျဲၣ်, Pakistan အိၣ်ဝဲဒၣ်တကကွဲၢ်ဘျဲၣ်နီၤ. အန့ၣ် ပတတဲလၢလၢသုးလၢ reserve ဒီးသုးလၢ active လၢၤဘၣ်မ့ၢ်နီၤ, ပတဲတ့ၢ်မးလၢသုးခဲလၢာ်လီၤနီၤ, သုး reserve မ့ၢ်ဂ့ၤ သုး active မ့ၢ်ဂ့ၤန့ၣ် ခံကကွဲၢ်ဘျဲၣ်တဂၤန့ၣ် တကကွဲၢ်ဘျဲၣ်, ဒီးဒ်န့ၣ်အသိးလီၤနီၤ ကဘီယူၤမ့ၢ်ဂ့ၤ ကါထဲမ့ၢ်ဂ့ၤ စုကဝဲၤမ့ၢ်ဂ့ၤနီၤ, ဒီးလၢအဂၤတမံၤန့ၣ် ဘၣ်ဃးဝဲဒၣ်လၢ submarine န့ၣ် India တၢ်အိၣ်18 ဘ့ၣ်, Pakistan တၢ်အိၣ်ဝဲဒၣ်ဃိးဘ့ၣ်နီၤ, အဝဲန့ၣ်လၢကဘီထံလာ်, ဒီး nuclear ဒ်န့ၣ် ဒ်သိးပတဲန့ၣ်နီၤ India တၢ်အိၣ်ဝဲဒၣ် 170, Pakistan အိၣ်175, သနာ်က့တၢ်ကစီၣ်တခါအံၤ ယကွၢ်တဂၤဂၤန့ၣ် တဲဝဲအနီၣ်ဂံၢ်ကွၢ်အိၣ်စ့ၢ်ကီး, ဘၣ်မနုၤလဲၣ် အကဲဝဲတၢ်ခးမါလီၤမ့ၢ်နီၤ, တၢ် estimate ဝဲဒၣ်လီၤ တၢ်ဂၤန့ၣ် ခးမါအိၣ်ထဲန့ၣ် တၢ်ဂၤခးမါအိၣ်ထဲန့ၣ် အမ့ၢ်ကွၢ်ဒီးကကွၢ်ဒီးကၠိခိၣ်ကၠိလၢ်တစဲးတမံၤဒၣ် ကအိၣ်ဒၣ်ဟီတၢ်တခါန့ၣ် လီၤတံၢ်လံမ့ၢ်နီၤ, ဘၣ်ဆၣ်တၢ်ကစီၣ်တခါခါတဲဝဲ အကွၢ်ဘၣ်ယဲတစဲး ယလၢတဲဝဲအကွၢ်ဘၣ်ယဲတစဲး ဘၣ်ဃးလၢတၢ်နီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ်မ့ၢ်နီၤ, နာ်က့ဒီးဒ်လဲၣ်ဒ်လဲၣ်ဒီး တၢ်လၢပဘၣ်နၢ်ပၢၢ်ဟီဒ်န့ၣ် အကဲဝဲဒၣ်လၢ ကၠိခိၣ်ကၠိလၢ်တကအိၣ် လၢအဝဲသူဝဲဒၣ်စ့ဘၣ်ဃးလၢ defense တၢ်စုတၢ်ကဝဲၤဒီးသုးသ့ၣ်န့ၣ်နီၤ, India န့ၣ် သူဝဲဒၣ် 2.7 GDP, Pakistan န့ၣ် သူဝဲဒၣ် 2.6, စံးတၢ်န့ၣ် GDP န့ၣ် အဝဲဒၣ်သူဝဲဒၣ်လၢ အဒိအဝဲသ့ၣ်အထံကီၢ်တၢ်ဟဲနုာ်မ့မ့ၢ်တကကွဲၢ်န့ၣ်နီၤ, 2.7 န့ၣ် India သူဝဲဒၣ် 2.6 န့ၣ် Pakistan သူဝဲဒၣ်အဃိန့ၣ် အတကွၢ်ဒိၣ်ဒိၣ်ဘၣ်, အတကွၢ်ဒိၣ်ဒိၣ်ဘၣ်လၢအဝဲ သူဝဲဒၣ်ကျိၣ်စ့သ့ၣ်တဖၣ်န့ၣ် လၢတၢ်သုးမုၢ်သံၣ်ဘိ defense သ့ၣ်တဖၣ်န့ၣ်အဂီၢ်န့ၣ်, သနာ်က့န့ၣ် မ့ၢ်က့ၤကွၢ်ကလၢဟီၣ်ခိၣ်ချၢန့ၣ် တဲဝဲဒၣ် India န့ၣ်နီၤ မ့ၢ်စ့ၢ်ကီးကီၢ်တဘ့ၣ်လၢအပျဲဝဲနုာ်ဝဲဒၣ်တၢ်စုတၢ်ကဝဲၤဝဲအါမးလၢအကီၢ်ပူၤ, ဒီးအဝဲပကတဲလဲၣ် ပတဲလၢအပှ့ၤတၢ်စုတၢ်ကဝဲၤလၢအဒီသဒၢဝဲဒၣ်ထံကီၢ်န့ၣ် သူက့အါမ့ၢ်ဧါ, ဒီးအိၣ်ဝဲဒၣ်လၢ top four မ့ၢ်နီၤ, လၢဟီၣ်ခိၣ်ချၢဒီဖျၢၣ်န့ၣ် အိၣ်ဝဲဒၣ်နီၣ်ဂံၢ်လွံၢ်ညါ ဒ်သိးပတဲသးလၢအပူၤကွံာ်အသိးန့ၣ် သုမ့ၢ်သ့ၣ်နီၣ်က့ၤန့ၣ် နီၣ်ဂံၢ်လွံၢ် ဒီးအသုးနာ်က့န့ၣ် တဲဝဲဒၣ်တမ့ၢ်သုးကလီကလးစ့ၢ်ကီးဘၣ်နီၤ, အသုးသ့ၣ်တဖၣ်န့ၣ် train ဝဲဒၣ်န့ၣ် အ quality မ့ၢ် အ skill အက့ၢ်အစီန့ၣ်နီၤ အိၣ်စ့ၢ်ကီးဝဲဒၣ်လၢနီၣ်ဂံၢ်လွံၢ်န့ၣ်လီၤ. တဲဝဲဒၣ် မ့မ့ၢ်လၢ Pakistan န့ၣ်နီၤ အဝဲဒၣ်သူဝဲဒၣ်ကျိၣ်စ့ဒီး ပျဲနုာ်ဝဲဒၣ်တၢ်စုတၢ်ကဝဲၤဒီးကတီၤဝဲဒၣ်အသးဒီးပှဲၤဒၣ်တၢ်စုတၢ်ကဝဲၤအီၤဒ်န့ၣ် လၢအကီၢ်န့ၣ်မ့ၢ်နီၤ အိၣ်ဝဲဒၣ်နီၣ်ဂံၢ် 12 မ့ၢ်နီၤ, အဃိန့ၣ်ဒီး အိၣ်ဝဲဒၣ်လၢ India ဖီလာ်ဖးဒိၣ်ညါ, လၢ India ဒ်ပမ့ၢ်တဲလၢ top four ဒ် တကဘုးစ့ၢ်ကီးဘၣ်ဒီး အဝဲ India ဟီဒ်န့ၣ် အဝဲအိၣ်အါဝဲဒၣ်လၢ high tech ပတဲတ့ၢ်မးလၢ တၢ်စုတၢ်ကဝဲၤလၢပာ်တ့ၢ်ထီၣ်ဝဲလၢခဲက့ၤပီၣ်ထီၣ်လၢသီက့ အဝဲဟးပှ့ၤဝဲတလံလီၤဒ်သိးပတဲန့ၣ်မ့ၢ်နီၤ, ဟးပှ့ၤဝဲတလံလီၤ အနီၢ်ကီၢ်ကဘီယူၤ F-16 န့ၣ်အိၣ်နာ်က့ ပတနၢ်ဟူလၢပှၤတဲ F-16 အဂ့ၢ်ဘၣ်, ခဲကဲဒီးသူဝဲဒၣ်လၢ France ကဘီယူၤဒီးကစၢ်ကဘီယူၤဒ်သိးဒီး ပတဲဝဲဒၣ်လၢ ကဘီယူၤလၢ Soviet လၢညါကၠိန့ၣ်မ့ၢ်နီၤ, အ 16 အိၣ်တသူဘၣ်နီၤ, Pakistan နာ်က့ အကန့ၣ်လီၤ. ဒီးလၢတၢ်ဂ့ၢ်ကန့ၣ်အဖီခိၣ်န့ၣ်ဒီး ပကကွၢ်စၢ်ဝဲတၢ်ကစီၣ်မ့ၢ် update သးအါထီၣ်တဲဝဲလၢအဂ့ၢ်ဒ်လဲၣ်ဒီး ပကနၣ်သုနီၤ တၢ်စုတၢ်ကဝဲၤမနုၤ သးကဟဲပၢၢ်ထီၣ်ဒီး ဘၣ်ဆၣ်န့ၣ် ခဲကဲတၢ်အိၣ်သးအဖီခိၣ်န့ၣ် အတဝံၤညီညီဘၣ် ပှၤခံဂၤအံၤ အပြဿနာဒုးလိာ်သးဒုး တမ့ၢ်လၢအကဝံၤဝဲဒၣ်ညီညီဒံးဘၣ်. ဒီးဖဲန့ၣ် Donald Trump တဲဝဲဒၣ်ကလဲၣ်နီၤ, Donald Trump တဲကဒီးဝဲဒၣ်အသီတဘျီလံ တဲဝဲဒၣ်လၢ တၢ်ဆၢမုၢ်လၢ်လၢပှၤခံဂၤအံၤဒုး တၢ်ဒုးဒုး အကဘၣ်ဝံၤဝဲဒၣ်လီၤ. သးရ့ အခီပညီစံးဒၣ်န့ၣ် အဝဲရ့ဝဲဒၣ်ဒီးပှၤခံကပၤလၢာ်လီၤနီၤ, အသ့ၣ်ညါဝဲဒၣ်ဒီးပှၤခံကပၤလၢာ်လီၤ လၢသးဒွးဝဲဒၣ်လၢသးမ့ၢ်လဲၤတဲန့ၣ်ကန့ၢ်လီၤမ့ၢ်နီၤ အပိစါကဲန့ၣ် အဃိန့ၣ် သးရ့လီၤဘၣ်သးဒီးပှၤခံကပၤလၢာ်လီၤ. အဃိန့ၣ် အဝဲတအိၣ်ဃူတထံၣ်စၢ်ပှၤနီတပၤဘၣ်, အပိစါတမ့ၢ်ဒ်သိးလၢ Russia ဒီး Ukraine ဘၣ်. အဖီခိၣ်န့ၣ်ဒီး အဝဲတဲဝဲဒၣ်ကဂုာ်ကျဲးစၢးကတိၤဝဲဒၣ်ဒ်သိးလၢတၢ်ဒုးန့ၣ်သုတလဲၤ ဒိၣ်ထီၣ်တဂ့ၤ အါထီၣ်တဂ့ၤ ယံာ်ထီၣ်တဂ့ၤမ့ၢ်နီၤ, ဘၣ်ဆၣ်န့ၣ် တဲထွဲဝဲခံစ့ၢ်ကီးလၢ အတၢ်တဝံၤညီညီစ့ၢ်ကီးဘၣ်နီၤ တဲဝဲဒၣ်ကဲန့ၣ် အဝဲလၢက့ၤကွၢ် အဝဲဒုးဘၣ်သ့ၣ်သ့ၣ်လၢအတသ့ၣ်ညါထွဲစ့ၢ်ကီးဝဲဒၣ် တၢ်အိၣ်သး conflict လၢပှၤခံဂၤဘၢၣ်စၢၤ ဘၣ်ဆၣ်န့ၣ် အသ့ၣ်ညါဝဲတခါလီၤလၢ အတၢ်န့ၣ်တဝံၤညီညီစ့ၢ်ကီးဘၣ်. ဘၣ်ဆၣ်နာ်က့ဒီး ပသ့ၣ်ညါလံ အဝဲဒုးကဲဝဲဒၣ် super power country လၢဟီၣ်ခိၣ်ချၢဒီဖျၢၣ်နီၣ်ဂံၢ်တဲဒုး have to do something ကဘၣ်မၤတၢ်တမံၤမံၤ လၢကဘၣ်မၤဝံၤဝဲဒၣ် ကဘၣ် push ဝဲဒၣ် ကမၤဒီး ceasefire ကမၤဝဲဒၣ် peace ဒီးပတသ့ၣ်ညါဘၣ် တၢ်တၢ်ဒုးအီၣ်စးထီၣ်သးခံသီသၢသီဒ်လီၤမ့ၢ်နီၤ လၢ India ဒီး Pakistan ဘၢၣ်စၢၤန့ၣ် ဒီးကမၤဒီးပှဲၤသီပှဲၤလါလဲၣ် ဒီးမ့ၢ် UN ကျဲၤန့ၢ်ဧါ မ့ၢ်အမဲရကၤကျဲၤန့ၢ်တန့ၢ်ဧါ ပကဘၣ်ကနၣ်ထွဲဒီးခံတဆ့ၣ်န့ၣ်လီၤ. ဒ်သိးပတဲန့ၣ် တဂၤဂၤဒီးလၢ အလီၢ်ခံအီၤဒုဒီး အအိၣ်စ့ၢ်ကီးဝဲဒၣ်ဒီး super power country ဒီးလၢလီၢ်ခံကတၢၢ်ဒ်သိးပတဲန့ၣ်နီၤ တရူးန့ၣ်နီၤ မ့ၢ်ဝဲဒၣ်တၢ်ကစီၣ်အမုာ်တခါလၢအဝဲသ့ၣ်အဂီၢ်လၢ ပှၤထံၣ်ဘၣ်ဝဲဒၣ်လၢ အီ Pakistan န့ၣ် အသူဝဲဒၣ်တရူးအ missile တရူးအကဘီယူၤန့ၣ် ခးဝဲတၢ်ဒီး အဝဲဒၣ် France ကဘီယူၤမးန့ၢ်ဒံး Europe ကဘီယူၤမးန့ၢ်ဒံးဒုး အဝဲအတၢ်ပတဲတမးလၢပှၤ အမၤကဲၤထီၣ်ဝဲဒၣ်လၢပှၤအဲၣ်ဒိးလဲၤပှ့ၤ ဒီဒူၣ်လံမ့ၢ် ဒ်သိးလၢပှၤစဲးဖိသ့ၣ် ပှၤကပှ့ၤတၢ်နုၤမတၤန့ၣ် အဝဲ market ထီၣ်ဝဲဒၣ်တဘျီဃီမ့ၢ်နီၤ. အန့ၣ်တခါလၢပတဲဘၣ်လိာ်သးန့ၣ်လီၤ. အဃိန့ၣ် France အီၤဒုး နီၢ်ကီၢ် France နာ်က့ confirm ဝဲက့ၤ France နာ်က့အ confirm ဝဲက့ၤ မ့ၢ်မ့ၢ်တဝဲဒၣ်ကဘီယူၤလီၤတဲာ်တဘ့ၣ်န့ၣ် အကဲသးတၢ်လီၤ လၢအဝဲဒၣ် Pakistan ခးန့ၣ် အဝဲအံၤန့ၣ်ထံၣ်ဝဲဒၣ်လၢ တၢ်ဒီမါဝၤခံဂၤအံၤနီၤ လၢပကိးဝဲဒၣ် Sindoor Operation of Sindoor န့ၣ် အဝဲ Hindu မုၣ် အဝဲဒၣ်ဒီး Navy သုးလၢအကဲဝဲဒၣ် India တဂၤအံၤ လၢတၢ်ခးသံဝဲဒၣ်ပှၤ foreigner ဖဲလါအ့ဖြ့ၣ် 22 သီန့ၣ် ပၣ်ဃုာ်ဝဲဒၣ်ဒီးပှၤတဂၤအံၤ အမါတဂၤအံၤ ဆ့ၣ်နီၤဝဲဒၣ်လၢအဝၤကၠိၣ်ခီၣ်ထံးန့ၣ်အံၤ ဒီးအဝဲခီဖျိသးလၢထီၣ်ပှၢ်သီလဲၤ honeymoon ဒီးသံဃုာ်ဝဲဒၣ်အဃိသတးန့ၣ် လၢတၢ်တဘျီညါအံၤန့ၣ် India မၤတၢ်ဒုးဒီး Pakistan န့ၣ် ကိးဝဲဒၣ်လၢ Operation of Sindoor လၢအမ့ၢ်ဝဲဒၣ် ကိၣ်ကမူၣ်ဂီၤဂီၤလၢပှၤပဲဝဲဒၣ်လၢပှၤပိာ်မုၣ်အဖျိသး Hindu ဖဲဖဲမ့ၢ်နီၤ. အဝဲန့ၣ်တခါ ပတဲဘၣ်လိာ်သးလၢတၢ်ကစီၣ်တဘိအံၤ တၢ်ပိာ်ထွဲဘၣ်ဃးဝဲဒၣ်ဒီး Pakistan ဒီး India တၢ်ဒုးနာ်က့န့ၣ် တဝံၤတဘၣ်ဒီးစးထီၣ်သးလၢသီဒိၣ်လီၤကမၤဝဲဒၣ်ဆံးလၢဒီး ပဘၣ်ကနၣ်ထွဲဒီးခံဒီး မ့ၢ်တၢ်သံတၢ်ဘၣ်ဒိ တၢ်ပိာ်ထွဲခံဒီးအါထီၣ်ဝဲဒၣ်ကွ့ၢ်ကွ့ၢ်ကွ့ၢ်န့ၣ်လီၤ. စံးဘျုးစံးဖှိၣ်ပှၤကိးဂၤဒဲး ဒိကနၣ်တၢ်ကစီၣ် ပကထံၣ်လိာ်သးလၢတၢ်ကစီၣ်ခံဘိတဘိန့ၣ်လီၤ. ဟါလၢဂ့ၤ နၤလၢဂ့ၤ နၤလၢဂ့ၤဒံးဘၣ် ပကထံၣ်လိာ်သးဒံးမ့ၢ်နီၤ. တၢ်ဘျုးလီၤ.